ကဲ, ဂီၤနံၤဟါနၤလၢအဂ့ၤ ပှၤဒိကနၣ်ဖိသ့ၣ်တဖၣ်နီၤ, ဂီၤနံၤဟါနၤလၢအဂ့ၤကိးဂၤဒဲး. တနံၤန့ၣ် ကတဲကဒါက့ၤဘၣ်ဃးလၢ ကသံၣ်ဂံၢ်ဘါ အသီတခါခံခါကနီၤ, ကသံၣ်ဂံၢ်ဘါအကူၣ်သၢမးနီၤ. အဃိန့ၣ် ကနၣ်ပၠးဝဲနီၤ, အဝဲ တၢတၢတခါန့ၣ် ကသံၣ်ဂံၢ်ဘါတၢတၢတခါန့ၣ် အဝဲကဲမနုၤလဲၣ်န့ၣ်, ကသံၣ်ဂံၢ်ဘါ, ကသံၣ်ဂံၢ်ဘါတခါ, အဝဲတခါန့ၣ် ကသံၣ်အိၣ်ဆူၣ်သးဖှံမးနီၤ. အဃိကနၣ်ပၠးဝဲနီၤ, ခဲခဲန့ၣ် ကလဲၤလၢ ကသံၣ်ဂံၢ်ဘါဆိ ကသံၣ်ဂံၢ်ဘါတခါန့ၣ်ဆိမးနီၤ. တၢ်လၢနလိၣ်ဘၣ်န့ၣ် မနုၤလဲၣ်န့ၣ် သ့ၣ်ဝၣ်ဖိအထူၣ်, ပှၤတနီၤကိးဝဲဒၣ်လၢသ့ၣ်စီၤပၤနီၤ. ဒီးခံခါတခါန့ၣ်ထံလီၤ. တၢ်လၢလိၣ်ဘၣ်န့ၣ် တၢ်လၢနလိၣ်န့ၣ် အိၣ်ခံခါလီၤမးနီၤ. ဒီးတၢ်ဒုးကဲထီၣ်ကသံၣ်အကျိၤအကျဲ နကဘၣ်ဒုးကဲထီၣ်ဒ်လဲၣ်န့ၣ် အဝဲဃုထဲးန့ၢ်ဝဲဒၣ်သ့ၣ်ဝၣ်ဖိလၢအမဲထီၣ်သီသီ အဘိ 30, ထဲးန့ၢ်အီၤဒီတခိၣ်ပၣ်ဃုာ်ဒီးအဂံၢ်အဘိအလၣ်ခဲလၢာ်, မ့ၢ်ဝံၤန့ၣ်သ့ကဆှီအီၤ, ဒီးကျီဘျဲးအီၤတက့ၢ်. ချီထီၣ်အီၤလၢသပၢၤဖးဒိၣ်တဖျၢၣ်အပူၤ, မ့ၢ်ဝံၤလီၤန့ၣ် လူထီၣ်ထံအပလီ 10, ဃ့ၢ်အီၤတုၤလၢထံလီၤသံး, အိၣ်တ့ၢ်ဂ့ၤသၢပလီတက့ၢ်. မ့ၢ်ဝံၤန့ၣ် ပၣ်ခုၣ်လီၤအီၤ, ဒီးပှဲၤန့ၢ်ထဲအထံဆံးဆံးန့ၣ်, ဝံၤဒီး ဖၢနုာ်လီၤက့ၤအီၤလၢပလီတဖျၢၣ်ဖျၢၣ်အပူၤ, လၢပလီလၢအခိၣ်တံၢ်ကလံၤမးနီၤ, လီၤန့ၣ်ပၣ်ဃုာ်ဝံၤဂ့ၤတက့ၢ်. ဒီး နကဘၣ်သူအီၤဒ်လဲၣ်န့ၣ်, ကသံၣ်အဝဲအံၤန့ၣ် မ့ၢ်ဝဲဒၣ်လၢ ပှၤသူၣ်က့သးပှၢ်ဒီး ပှၤလၢအသးနံၣ်အစှၤကတၢၢ်န့ၣ် 35 နံၣ်ဆူအဖီခိၣ်သ့ၣ်တဖၣ်အဂီၢ်လီၤနီၤ. ဒီးနမၤအီၣ်အီၤတဘျီန့ၣ် တခွး, နမ့ၢ်ကွၢ်လၢအဆံးဆံး နမ့ၢ်ကွၢ်လၢပှၤဟ့ၣ်ဒုးအီၤလၢစရံအီၤဒီး တခွးအဂီၢ်န့ၣ် အဝဲ 100 ဆံးဆံးန့ၣ်မးနီၤ. ဒီးအီၣ်တနံၤန့ၣ်တဘျီ, တုၤလၢအပှဲၤထီၣ်အသီ 10 နီၤ. ဒီးကသံၣ်ဝဲဘၣ်လိၣ်တၢ်ဆါအဂ့ၢ်ဒ်လဲၣ်န့ၣ်, ပှၤလၢအအီကသံၣ်ဂံၢ်ဘါ အဝဲအံၤန့ၣ် အဂံၢ်အဘါကအိၣ်ဝဲထီဘိ, ဒီးအတၢ်ဆူးတၢ်ဆါအဂုၤအဂၤ တဟဲမၤတံာ်တာ်အီၤလၢၤဘၣ်. အတၢ်အိၣ်ဆူၣ်အိၣ်ချ့, အကအိၣ်ဆူၣ်အိၣ်ချ့ဝဲဒၣ်ထီဘိ, ဒီးအသးသမူစ့ၢ်ကီး ကထီထီၣ်ဝဲဒၣ်လီၤနီၤ. အဝဲကသံၣ်ဂံၢ်ဘါနီၤ. ဒီးကဆဲးတဲလီၤလၢအဂၤတခါ, ကသံၣ်ဂံၢ်ဘါလၢအဂၤတခါ, ကသံၣ်အိၣ်ဆူၣ်သးဖှံနီၤ. အဝဲအံၤ တၢ်တခါအံၤ, တၢ်လၢနလိၣ်ဘၣ်တၢတခါန့ၣ် မ့ၢ်ဝဲဒၣ်တကွံဝါအသၣ်နီၤ. မ့တမ့ၢ်ဘၣ်န့ၣ် တကွံပံနၢ်အသၣ်သ့လီၤနီၤ. ခံခါတခါန့ၣ် မီကဲမုၢ်, ခံခါလီၤနီၤ. တၢ်လၢနလိၣ်ဘၣ်န့ၣ်ခံခါလီၤ. တကွံဝါအသၣ်ဒီး မ့တမ့ၢ်ဘၣ်န့ၣ် တကွံပံနၢ်အသၣ် ဒီးမီကဲမုၢ်လီၤနီၤ. တၢ်ဒုးကဲထီၣ်ကသံၣ်အကျိၤအကျဲန့ၣ် နကဘၣ်ဒုးကဲထီၣ်ဒ်လဲၣ်န့ၣ်, မၤန့ၢ်မီကဲမုၢ်သံသိလၢအထီန့ၣ် အိၣ်ဝဲဒၣ်လွံၢ်ပျၢ်, ဒီးအတဝီအဒိၣ်န့ၣ် ကအိၣ်ဝဲဒၣ် 3 စံၣ်တကျီန့ၣ်တက့ၢ်. မ့ၢ်ဝံၤန့ၣ် ပျၢ်ဖျိအီၤ, ဒီးမၤကအိန့ၢ်အကိ ဖဲအခၢၣ်သးဖးဖီန့ၣ်မးနီၤ, တြီၢ်တကွံသၣ်သၢဖျၢၣ်တက့ၢ်. မၤန့ၢ်တကွံဝါသၣ် မ့တမ့ၢ်ဘၣ်န့ၣ် တကွံပံနၢ်အသၣ်သၢဖျၢၣ်, အဲၣ်ကွံာ်အဘ့ၣ်ဝံၤလီၤန့ၣ် ထၢနုာ်လီၤဆူမီကဲမုၢ်အပူၤ လၢအဝဲတၢ်ပျၢ်ဖျိအီၤအလီၢ်န့ၣ်မးနီၤ. မ့ၢ်ဝံၤန့ၣ် ကးဘၢကဒါက့ၤအီၤလၢမီကဲမုၢ်အဘ့ၣ် မုၢ်မုၢ်နီၢ်နီၢ် ဒီးမ့ၢ်ဝံၤန့ၣ် ဃံးတံၢ်အဆၢလၢအကဘုးကကျၢၤ မၤတံၢ်အီၤ, ခီပညီမၤတံၢ်အီၤအဆၢန့ၣ် မၤတံၢ်အီၤမ့ၢ်မုၢ်မုၢ်နီၢ်နီၢ်မးနီၤ. အမ့ၢ်တကျၢၤဘၣ်န့ၣ် စၢဃာ်အီၤလၢပျံၤသ့လီၤနီၤ, စၢဃာ်ကျၢၤသ့လီၤ, ဘိၣ်ဘ့ၣ်ဘိၣ်ဘၢစၢဃာ်အီၤယဲန့ၣ်သ့လီၤနီၤ. ဝံၤဒီးပာ်လီၤမီကဲမုၣ်တကဒါအံၤလၢဟီၣ်ခိၣ်လိၤ လၢအလီၢ်ဘၣ်ဘၣ်မ့ၢ်ဝံၤဒီး ပူကဲၤလီၤသ့ၣ်မုၣ်လၢအခိၣ်တဆူ ဒီးအခံတဆူတက့ၢ်. မၤကဲမ့ၣ်အူလၢမီကဲမုၣ်အခိၣ်တပူၤအခံတပူၤ ဒီးခိးကွၢ်အီၤ တုၤလၢမ့ၣ်အူအီၣ်ကွံာ်မီကဲမုၣ် ဘူးကတုၤလၢတကွံသၣ်အိၣ်အလီၢ်န့ၣ်, ဒီးပာ်တ့ၢ်အီၤဘၢၣ်စၢၤအိၣ်တ့ၢ်ထဲစုမုၢ်ခံဒူ အဝဲခံကပၤလၢာ်န့ၣ်တက့ၢ်. ဖဲန့ၣ်န့ၣ် ဘှါကွံာ် ဘှါဖးကွံာ်မ့ၣ်အူခံခဲလၢာ်, ဒီးပာ်ပာ်ခုၣ်လီၤအီၤတက့ၢ်. တုၤအခုၣ်လီၤန့ၣ် ထုးထီၣ်ကွံာ်သကွံသၣ်, ဒီးပာ်ဃာ်က့ၤအီၤလၢကီၢ်ဒၢပူၤ မ့တမ့ၢ်ဘၣ်န့ၣ် ပလီပူၤ လၢအခိၣ်ဟိလဲၢ်တဖျၢၣ် ဒီးတကွံသၣ်ဝဲန့ၣ် နပာ်ဃာ်အီၤယံာ်ကတၢၢ်န့ၣ် န့ၢ်ဒၣ်ထဲတနွံလီၤနီၤ. နပာ်အီၤမ့ၢ်ယံာ်န့ၣ် ကုၤကထီၣ်ဒီးကဟးဂူာ်ဟးဂီၤဝဲဒၣ်သ့လီၤ. အဃိန့ၣ် အယံာ်ကတၢၢ်နပာ်အီၤန့ၢ်တနွံလီၤနီၤ. ဒီးကသံၣ်ဝဲနကဘၣ်သူအီၤဒ်လဲၣ်န့ၣ်, အီအီၤတဘျီထဲစုမုၢ်ကျၢၢ် အဝဲစုမုၢ်ကျၢၢ်အခိၣ်န့ၣ်မး နစုမုၢ်အခိၣ်န့ၣ်, စုမုၢ်ကျၢၢ်အခိၣ်န့ၣ် တလိၣ်, ဒီးအီၤတနံၤန့ၣ်သၢဘျီတုၤလၢ တကွံသၣ်လၢာ်တစုတက့ၢ်နီၤ. နမ့ၢ်အဲၣ်ဒိးအီအါထီၣ်န့ၣ် နမၤအီကဒီး သ့ဝဲဒၣ်လီၤနီၤ. ဒီးကသံၣ်ဝဲန့ၣ် ဘၣ်လိၣ်ဒီးတၢ်ဆါဒ်လဲၣ်န့ၣ် ပှၤလၢအဂံၢ်ဘါစၢ်သ့ၣ်တဖၣ်န့ၣ် မ့ၢ်အီကသံၣ်ဝဲအံၤဒီးကသံၣ်န့ၣ် ကဟ့ၣ်ဂံၢ်ဘါက့ၤအနီၢ်ခိဂံၢ်ဘါန့ၣ်လီၤနီၤ. အီကသံၣ်ဝဲအံၤထီဘိ ဒီးတၢ်အိၣ်ဆူၣ်အိၣ်ချ့န့ၣ်ကဂ့ၤဝဲဒၣ်လီၤနီၤ. အဝဲအံၤခံခါတခါ အဃိန့ၣ် လၢကသံၣ်ဂံၢ်ဘါ တနံၤညါဒုးကတဲ ခံခါလီၤနီၤ. ကပာ်ပတုာ်ဖဲလီၤ. ဆၢဂ့ၤဆၢဝါက့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဒဲး, မ်ယွၤဆိၣ်ဂ့ၤသုကိးဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်နီၤ. အဝဲအံၤ ဘၣ်ဃးလၢကသံၣ်သ့ၣ်ဝၣ်စဲတခီနီၤ, ပှၤကညီ မိၢ်ပၢ်ဖံဖုလၢညါသ့ၣ်တဖၣ်န့ၣ် အဝဲသူတ့ၢ်ဝဲမၤတ့ၢ်ဝဲနီၤ, မၤစၢ်ပၠးဝဲမျိုးမျိုး. အဃိန့ၣ် ပတသ့ၣ်ညါဘၣ်, ပတယာ်တဘၣ်ဘၣ်နီၤ, အဝဲသ့ၣ်မၤပၠးဝဲ ဒီးပကနၣ်ပၠးဘၣ်နီၤ. ဒီးတဘျီတခီၣ်ပလိၣ်ဘၣ်ကအိၣ်ယဲၢ်နီၤ. အဃိန့ၣ် ဘၣ်ဃးလၢ ကသံၣ်ဝဲဟီဒုန့ၣ် ကပာ်ပတုာ်ဖဲအံၤလီၤနီၤ. ကိးဂၤဒဲးတၢ်ဘျုးလီၤ.